ကစၢ်ယ့ၣ်ၡူးကတိၤဒၣ်တၢ်ဂ့ၢ်မ့ၢ်နီၤ, ကစၢ်ယ့ၣ်ၡူးကတိၤဝဲဒၣ် လၢပကတဲမး စံးလီၤသးလၢအနီၢ်ကစၢ်ဒၣ်ဝဲ, စံးလီၤသးလၢအနီၢ်ကစၢ်ဒၣ်ဝဲ လၢအဂီၢ်ဒၣ်ဝဲမ့ၢ်နီၤ, ပကတဲမးလၢ the claim of Jesus about himself အဝဲန့ၣ်တၢ်ကတိၤတၢ်ဘၣ်ဃးလၢအနီၢ်ကစၢ်ဒၣ်ဝဲအဂ့ၢ်မ့ၢ်နီၤ. ဖဲန့ၣ်ပကတဲ စံးလီၤသးနီၤ, The Jew answered him, Aren't we right in saying that you are a Samaritan and a demon possessor? လၢတၢ်န့ၣ်အဃိဒီးပသ့လၢနီၤ, ပကတဲမးနီၤ ပတကြၢးစံးလၢပကတဲမးနီၤ, နၤန့ၣ် နမ့ၢ်ဝဲဒၣ် စၤမရတၤ အဝဲပကတဲမးလၢပှၤလၢအကွၢ်ထွဲဝဲဒၣ် တၢ်နါမ့ၢ်နီၤ, ပကတဲနီၤ ပှၤလၢအပၢတၢ်နါ, ပှၤလၢအပၢတၢ်နါ အဲၣ်ဒိးတဲဝဲန့ၣ်နီၤ. ဘၣ်ဆၣ်သနာ်က့ဖဲအံၤန့ၣ် ကစၢ်ယ့ၣ်ၡူးစံးဆၢဝဲဒၣ် I am not possessed by a demon. ပကတဲမးလၢ ယအိၣ်ဒီးတၢ်စိတၢ်ကမီၤလၢ ယအိၣ်ဒီးတၢ်စိတၢ်ကမီၤလၢ ယကဖီၣ်ဝဲဒၣ်, ယကဲထီၣ်ဝဲဒၣ် တၢ်နါအခိၣ်န့ၣ်တမ့ၢ်ဘၣ်, အဲၣ်ဒိးတဲဝဲနီၤ, တဲဝဲဒ်န့ၣ်နီၤ. ဘၣ်ဆၣ်သနာ်က့ဒီးဖဲအံၤန့ၣ်နီၤ, said Jesus, but I honor my fathers and you dishonor me. တဲမးန့ၣ် ယပာ်ကဲယပၢ်မ့ၢ်နီၤ, ယယူးယီၣ်ယပၢ်, ဘၣ်ဆၣ်သနာ်က့ဒီး သုဝဲသ့ၣ်တဖၣ်န့ၣ် တယူးယီၣ်ပာ်ကဲယၤဘၣ်, တယူးယီၣ်ယၤဘၣ်. I am not seeking glory for myself. ယတမၤလၤကပီၤလီၤယကစၢ်သးဘၣ်နီၤ. I am not seeking glory for myself စံးတၢ်န့ၣ် ယတမၤလၤကပီၤယနီၢ်ကစၢ်အသးဘၣ်, အဲၣ်ဒိးတဲဝဲန့ၣ်နီၤ. ဖဲအံၤန့ၣ် but there is one who, there is one who sees it and he is the judge. အဝဲန့ၣ် ပကတဲမးလၢ ပှၤအိၣ်တဂၤ လၢအဝဲထံၣ်ဝဲ, ဒီးအဝဲန့ၣ်မ့ၢ်ဒၣ်စံၣ်ညီၣ်ကွီၢ်လီၤ. I tell you the truth, ယကတဲသုတၢ်မ့ၢ်တၢ်တီ, I tell you the truth, ယကတဲသုတၢ်မ့ၢ်တၢ်တီ. If anyone keep my word, ပကတဲမးလၢ ပှၤတဂၤဂၤမ့ၢ်ဟံးန့ၢ်ဝဲဒၣ် ပကတဲ keep my word စံးတၢ်န့ၣ် မ့ၢ်ဟံးဃာ်ယကလုၢ်န့ၣ် he will never see death. ပကတဲမး အဝဲတထံၣ်ဝဲတၢ်သံနီတဘျီဘၣ်. အိၣ်လၢ အဝဲတထံၣ်ဝဲတၢ်သံနီတဘျီဘၣ်. He will never see death. အဝဲတထံၣ်ဝဲတၢ်သံနီတဘျီဘၣ် တဲဒၣ်နီၤ. At this, the Jews exclaimed, ဒီးဆၢကတီၢ်ဖဲန့ၣ်ဒီး ပှၤယူဒၤဖိန့ၣ် ပကတဲမး စံးဆၢဝဲဒၣ်ဒ်လဲၣ်, စံးဝဲဒၣ်ဒ်လဲၣ်နီၤ. Now, ခဲအံၤန့ၣ် we know that you are demon possessor. ပကတဲမး ခဲအံၤန့ၣ် နကဲဝဲဒၣ် မုၣ်ကီၤလံၢ်အခိၣ်လီၤ. မုၣ်ကီၤ, ပှၤလၢအပၢမုၣ်ကီၤလံၢ်လီၤ. အဲၣ်ဒိးတဲဝဲနီၤ. Abraham died and so did the prophets. ပကတဲမး စီၤအၤဘြၤဟၣ်န့ၣ်သံ, ဒီးပကတဲမး အမၤဝဲဒၣ် ဝံအတၢ်ဖံးတၢ်မၤနီၤ, did the prophets နီၤ. Hi နီၤ. ဖဲအံၤန့ၣ် ပကတဲမး did the prophet Job နီၤ. Yes, you say that if anyone keep your word နီၤ, မ့ၢ်လီၤနီၤ, နစံးတၢ်န့ၣ် ပှၤတဂၤဂၤလၢ ပကတဲမး မ့ၢ်ဟံးဃာ်နကလုၢ်နထါန့ၣ် he will never taste death. ပကတဲမး he will never taste death စံးတၢ်န့ၣ် death နီၤ, စံးတၢ်န့ၣ်မ့ၢ်ဒၣ်လၢ အဝဲတလ့ၣ်ဘၣ်တၢ်သံဘၣ်နီၤ, အဝဲတလ့ၣ်ဘၣ်တၢ်သံဘၣ်နီၤ. Are you greater than our father Abraham နီၤ? ပကတဲမး နဒိၣ်န့ၢ်ဒံးပပၢ်စီၤအၤဘြၤဟၣ်တက့ၢ်ဧါ. ပကတဲ Are you greater than our father Abraham? Because Abraham is their father နီၤ. လၢတၢ်န့ၣ်အဃိတၢ်ဒီး အဝဲကတိၤတၢ်ဒ်န့ၣ်လီၤ. He died, okay, အဝဲသံ ဝံၤလီၤန့ၣ် and so he did the prophets နီၤ. ပကတဲမးဒီး အဝဲမၤဝံအတၢ်ဖံးတၢ်မၤနီၤ. Who did you think you are နီၤ? နဆိကမိၣ်လီၤနသးလၢနတၢ်အိၣ်မူဒ်လဲၣ်နီၤ. နမ့ၢ်နဲဧါ, နဆိကမိၣ်လီၤနသးလၢနၤ. Jesus replied နီၤ, ဖဲန့ၣ်ကစၢ်ယ့ၣ်ၡူးစံးဆၢကဒါက့ၤဒ်လဲၣ်, If I glorify myself နီၤ, ယမ့ၢ်ပာ်, ကတဲမးနီၤ, ယမ့ၢ် glorify နီၤ, ယမ့ၢ်မၤလၤကပီၤလီၤက့ၤယသးန့ၣ်နီၤ, အတဲဒၣ် glorify န့ၣ် ယမ့ၢ်မၤလၤကပီၤက့ၤ ယကနီၢ်ကစၢ်သးန့ၣ် my glorify mean nothing နီၤ. ယမၤလၤကပီၤယကနီၢ်ကစၢ်သးန့ၣ် အဝဲန့ၣ်တမ့ၢ်တၢ်နီတမံၤဘၣ်, တၢ်မၤလၤကပီၤဝဲန့ၣ်နီၤ, nothing. My Father နီၤ, whom you claim as your God နီၤ, အဝဲန့ၣ်မ့ၢ်ယပၢ်နီၤ, သုပကတဲမးလၢ high နီၤ, သုစံးဝဲလၢနီၤ သုပၢ်မးနီၤ, သုစံးဝဲလၢသုပၢ် အဝဲန့ၣ် you claim your God နီၤ. လၢတၢ်န့ၣ်အဃိဒီး is the one who glorify me, ပှၤတဂၤန့ၣ်လၢအဝဲကမၤလၤကပီၤယၤန့ၣ်လီၤ. ပှၤတဂၤန့ၣ်နီၤ အဝဲကမၤလၤကပီၤယၤန့ၣ်လီၤ. လၢတၢ်န့ၣ်အဃိတၢ်ဒီး ဖဲအံၤန့ၣ် though you do not know him နီၤ, ဆူညါန့ၣ် သုတသ့ၣ်ညါအီၤစ့ၢ်ကီးဘၣ်. I know him, ယသ့ၣ်ညါအီၤနီၤ. If I said I did not, ယမ့ၢ်စံးလၢယမ့ၢ်တသ့ၣ်ညါအီၤဘၣ်န့ၣ် sorry နီၤ, ယမ့ၢ်စံးလၢယမ့ၢ်တသ့ၣ်ညါအီၤဘၣ်န့ၣ် တဲဒၣ်နီၤ I would be liar like you နီၤ, ယကကဲထီၣ်ပှၤလၢအလံၣ်တၢ်ဒ်သိးသုလီၤ. I would be liar like you နီၤ, we don't know the